တၢ်တဂၤအံၤ အမၤကီမၤခဲသးရၤမးအံၤ, တဲဒၣ်မုၢ်ကီးသးအိၣ်လၢတၢ်ပူၤ နအိၣ်လၢမတၤဒုပူၤလဲၣ်ယၤနၤဒ်, ပှၤကိးနၤန့ၣ်, ပှၤကိးနၤခါနအိၣ်တၢ်ပူၤ နအိၣ်မတၤဒုပူၤလီၤ. ဘၣ်လၢကတကိးကိးဒံကိးနီၤ တဟါညါကီဒုးပှၤ, အကတဲနီၤ ယဖိဒိၣ်နီၤ လၢအမါမတၤဟဲက့ၤအိၣ်လၢအတကိးလၢ အဝဲဒၣ်ကီၢ်ချၢနီၤ အသွ့ယဲနီၤ တဂၤခံဂၤ, ဟးက့ၤဟးအိၣ်ယၤဒီးသးခုဒိၣ်မးနီၤ, မိၣ်သး ကတဲနီၤ မိၣ်သးဟဲထီၣ်ဟးအိၣ်က့ၤပှၤဒီး မိၣ်သးထံၣ်ပှၤယဲမး, ဒီးပသးခုနီၤ, ပှၤလၢ လၢန့ၣ် အဝဲလၢအသွ့နီၤ, လၢန့ၣ်တဂၤ, လၢလၢဃီန့ၣ် အဝဲဒၣ် ယဖိဒိၣ်နီၤ ယဖိဒိၣ်မါမး ကတဲမး ယဖိဒိၣ်မါ ယဖိဒိၣ်ယဲလီၤမး ယဖိဒိၣ်မုၣ်နီၤ, ဟးက့ၤလၢအဝဲဒၣ်အသွ့နီၤ, တိၢ်တၢ်လဲၤလိၤလီၤန့ၣ် ကွၢ် ဟဲတုၤဖံးအီၣ်မၤအီၣ်လီၤ ကစၢ်ဂဲၤအီၣ်ကစၢ်မၤအီၣ်လီၤမး, ဘၣ်မၤဝဲ လၢကီၢ်န့ၣ် အဝဲအအဲၣ်ဒိၣ်သးဘိမး, အပှၤဖျၢၣ်ဒိၣ်တုၤတုၤလီၤ မ့ၢ်တၢ်ကအိၣ်ဖျဲၣ်ကဲသ့ၣ်ညါမး, အဝဲ အတၢ်န့ၣ် အကိးညါဒံး လၢဝဲတဂၤတၢ်ဖျၢၣ်န့ၣ် သရၣ်ဒၣ်န့ၣ် ဖျၢၣ်ယဆိကမိၣ်ဒုး တအါသီဒုးတၢ်ကအိၣ်မး, တပြံကီးဒီးတၢ်ဖျၢၣ်န့ၣ်, ကဲပကကွၢ်က့ၤလၢအီၣ်မ့ၤအဂီၢ်နီၤ ကွၢ်လၢဃီဒုး အဝဲဒၣ်ယဖိဒိၣ်လီၤဘဲကၠိနီၤ လၢအဝဲဒၣ် ထံဂၤလီၤဘဲကၠိ အီၣ်ကၠိဝဲယဲ, ထိၣ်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 , ထူထူထိၣ်, ညၣ်အူထံ, မ့ၢ်ဘၣ်, နီၢ်သ့ၣ်နါဒီးအံၤန့ၣ်, လၢဃီဒီးထိးညၣ်မးနီၤ အဝဲထိးညၣ်ကၠီၣ်နီၤ ယဖိဒိၣ်ဃီအဝဲ အီၣ်အါတက့ၢ်ထိးညၣ်ကၠီၣ်နီၤ ဟဲထီၣ်ပှ့ၤတၢ်ဒီဒူၣ်မးလၢန့ၣ် ထိးညၣ်ထိးခိၣ်သၣ်အံၤ, ဒီဒူၣ်န့ၣ် ထိးခိၣ်ခံမတၤဒီး, မၤယံၤနီၢ်သ့ၣ်နါဒီးအီၣ်ဝံၣ်မး, နီၢ်သ့ၣ်နါဒီး ပှဲၤတၢ်ဒုး, အိၣ်က့ၤလၢဖျၢၣ်အံၤတဖှဲးဒုး ကဘၣ်မၤလဲၣ်ဃီ, လၢတဖှဲးဒုး ပကအီၣ်ခဲကိာ်ပှဲၤတၢ်, အီၣ်လီၤဘဲကၠိမး အဝဲဒုးကအီၣ်မ့ၤလီၤနီၤ, လၢယၤလံ မုၢ်ကီးအီၣ်ဝံၤခံဂၤလံမး, အဝဲတၢ်အီၣ်ဒုး အဝဲအံၤလီၤ, လဲၤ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 , လၢအဝဲတၢ်အီၣ်ဒုး ကဘၣ်အီၣ်ဘၣ်ကိးမ့ၤလၢဖိဒိၣ်, တၢ်အီၣ်ဘၣ်ကိးမ့ၤယၤလဲၣ် ဝ့ၢ်မးဝ့ၢ်မးအံၤ, အဝဲထိးညၣ်ကၠီၣ်လဲၣ်, အီၣ်လၢဖိဒိၣ်ကၢ်လံ, ယယံာ်မးပတိသးတဘျီလီၤ, ပအီၣ်ဘၣ်ကိးမ့ၤ, အိၣ်လၢတဂၤလၢတၢ်ဖံးတၢ်မၤဘျီ ဘၣ်လဲၤဘၣ်က့ၤအိၣ်မး, လၢညၣ်အထံ, တၢ်တခါကန့ၢ်ဘၣ်ဆံၣ်ဆံၣ်မး, နၤသ့ၣ် မ့ၢ်ပှၤဂၤအီၣ်န့ၣ် အီၣ်ဃီလိၣ်ဘၣ် မ့ၢ်ယမါဟ့ၣ်အီၣ်နီတဘျီဘၣ်, ဘၣ်လီၤ, ဘၣ်လီၤ တဟဲဒိးအီၣ်နမါ ဘၣ်တၢ်ဒူလံမးလၢက့, အီၣ်ဃီ, အီၣ်လံ, ပှၤလၢညါတီၢ်, ကွၢ်လၢ, လဲၤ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 , ทุกอย่างมันคือสงครามจิตวิทยา အံၤ တၢ်တဂၤအံၤ အမၤကီမၤခဲသးရၤမးအံၤ, တဲဒၣ်မုၢ်ကီးသးအိၣ်လၢတၢ်ပူၤ နအိၣ်လၢမတၤဒုပူၤလဲၣ်ယၤနၤဒ်, ပှၤကိးနၤန့ၣ်, ပှၤကိးနၤခါနအိၣ်တၢ်ပူၤ နအိၣ်မတၤဒုပူၤလီၤ, အိၣ်လၢကိာ်ပူၤလီၤ, နမၤဘျ့တၢ် နမၤဘျ့မနုၤလဲၣ်န့ၣ်, မၤဘျ့တၢ်ကိးမုၢ်ကိးထံတဲဘၣ်နၤဝဲလဲၣ်, တၢ်ဘျ့နအိၣ်အမုၢ်ညါတဲနၤဘၣ်, ခီပညီနအီၣ်မ့ၤနတဲဒံးဘၣ်, ပှၤအိၣ်ပှၤယံၤမ့ၢ်နတဲဘၣ်ကိးမးနၤ အနၢ်တီၢ် ပှၤတဲဒၣ်ပှၤနၢ်ပူၤတအိၣ်ဒံးသိးတံၤတုၤန့ၣ် ပှၤကိးဒၣ်န့ၣ်, ကၠီဃ့ၢ်တဲအမိၢ် တအိၣ်လၢၤဘၣ်ဆှၢ, အမိၢ်လၢတၢ်သၣ်ကိၢ်ဝံၤဒီး အဝဲကွၢ်ရၣ်တဲနီၤ, ဆဲးကွၢ်သးရၣ်, လၢပှၤအိၣ်ယၤနၢ်ဒ်သိးတံၤတုၤလၢပှၤတဲတၢ်ဂၤန့ၣ် အရၣ်ထီၣ်ဝဲပှၤနၢ်တံၤတုၤဂၤန့ၣ်နဝဲ, မ့ၢ်ဧါ, ယဆိကမိၣ်ယၤယနၢ်လိၤကတၢၢ် ယမၤအဲၣ်ယၤဒိၣ်ကတၢၢ်ဒီး ဆိကမိၣ်ယနၢ်လိၤလံန့ၣ် တဲတလိၤဒံးဧါ, အဘၣ်ကဘုလဲၣ် ဘၣ်ဘျီယမၤဒုးယၤဘၣ်ဒီးယနၢ်တလိၤဘၣ်အဃိန့ၣ် ကၠီၤပှၤဂၤ ကၠီၤပှၤဂၤ အီၣ်တမီၢ်ကဝၤ ပှၢ်ပျၢ် အစုခါလီၤ, ဟဲပှၤကးပျိၢ်ပှၤညါ, လၢဃီဒီး လၢဃီဒီး ဖိဒိၣ်မနၤ ဘၣ်ဒီးကက့ၤလီၤဝဲနီၤ မုၢ်ဟါလီၤဒံး, အဝဲမုၢ်ဟါလီၤပာ်လံမး, အကဘၣ်က့ၤတဘၣ်က့ၤဖးယံာ် နက့ၤထီၣ်တၢ်ဝဲလဲၣ်, ဘၣ်က့ၤ ဟဲလီၤထူမွဲဖဲ မဲၢ်တီၢ်န့ၣ်, ပှၤကငါမတၤလဲၣ်နၤ, ငါကဆၣ်, ကဘၣ်ဝဲယါန့ၣ်ဒီး, မ့ၢ်ကျၢၤမိၣ်သးလဲၤယါ, ဘၣ်ကွဲးယနၤအမုၢ်လဲၤဟးယဲဘၣ်, တၢ်ဂၤနၤအမုၢ် အီၤ, နၤအမုၢ်, ကံကၠီလၢဝဲပှၤလိၣ်နီတမံၤမး, အိၣ်ကၠီပှၤဘျီယဲပှၢ်, ဝဲတဲစံတံၢ် အဝဲဒၣ်ကတဲနီၤ, ယဖိဒိၣ်ကၢ်လံၤဒုးမုာ်ဘၣ်လီၤလံနီၤ အကဘၣ်က့ၤဒံး ဒီးပှၤအီၣ်မ့ၤအီထံနီၤ ဟဲပှဲၤအံၤတၢ်စံၣ်ထံအမး, တၢ်အီၣ်တၢ်အီရၣ် ဟဲပှဲၤယၤမးနီၤ ယဖိဒိၣ်မုၣ်နီၤ အဝဲဟးက့ၤလၢအီစထြ့လယါနီၤ, အဝဲ န့ၣ်ယဖိဒိၣ်ခွါမး ပကတဲမးနီၤ, ဒီးလၢဃီဒီးလၢအတကိးနီၤ လီၤလၢပဒ့နီၤ လၢပပုၢ်ဒ့မုၣ်နီၤ ပုၢ်ဒ့ခွါနီၤ အတဲဝဲ ဒီမါဝၤခံဂၤဟဲအအိၣ်ဘၣ်ဒီးပသးခုနီၤ ခီဖျိလၢ မံၤဒံးအဃိဒီးပထံၣ်ဘၣ်က့ၤလိာ်သးနီၤ, မံၤဒံးမ့ၢ်တအိၣ်ဒီးပထံၣ်သးဒံးဘၣ်နီၤ, မံၤဒံးမ့ၢ်အိၣ်နီၤ, အလီၤတံၢ်မ့ၢ် တၢ်ဟဲဝံမ့ၢ်အိၣ်န့ၣ် နပီၣ်ပုၢ်လီၤသးဘၣ်မဲာ်လဲၣ်, ဒီးမ့ၢ်ဝဲ အဃိဒၣ်န့ၣ် အဝဲဒၣ်ပထံၣ်ဘၣ်လိာ်သးဒီးပသးခုဒိၣ်မး, ဒီးထဲန့ၣ်ဘၣ်က့ၤဖးယံၤဒီးနီၤ တတီၤဘၣ်တီၤ, နာ်က့သ့ၣ်ဒီး ယနၢ်ဟူလၢငါကါဆၣ်အိၣ်ဖဲ အဝဲဒၣ်တဲလဲၣ် မဲၢ်တီၢ်နီၤ ပှၤမၤငါကါဆၣ်နီၤ, အဝဲဒၣ်အပျဲၢ်ဟဲထိ, အဝဲဒၣ်အပျဲၢ်ဟဲထိဖဲန့ၣ်နီၤ စိလ့အူမတၤဟဲထိဖဲန့ၣ်ယဲနီၤ, ယဆိကမိၣ်ယမ့ၢ်လဲၤဒ်ယကဘၣ်မၤလၢစိလ့အူ တထံၣ်ယဲမး ဆိကမိၣ်န့ၣ်, အဝဲဒၣ်အမူမဟါလီၤ ဆိကမိၣ်ဒီး မဲၢ်တိၢ်ကါယဲကမူထးကါတဲ မ့ၢ်တမံၤတမံၤဒီး တိၢ်လိာ်သးဒီး ဖိဒိၣ်ကၢ်လံၤဟဲအိၣ်ဒီးခံဒူၣ်နီၤ, မ့ၢ်လံ, ဒိးလိာ်အီၣ်ပှၤ ကနၤ ယဲဒၣ်ယတဲယဘၣ်ဆီၣ်လီၤ ယဘၣ်ဂီၢ်, အဃိန့ၣ် နစံးဘျုးစံးဖှိၣ်ဆှၢက့ၤအီၤ ဆူတီန့ၢ်က့ၤအီၤလၢ India ကျိာ်စ့ဖိ လၢ India န့ၣ်, အဝဲဒၣ်ယတကိးဒီးဃ့ဒၣ်နီၤ အဲၣ်ဒိး ဆူတီနီၤ ဝ့ဖီမနီၤ ဒ်သိးလၢအဝဲဒၣ် India တကဲနီၤ, နသ့ၣ်ဒီးပဝဲဒၣ်လဲၤန့ၢ်ကိးမံၤဒဲးလီၤ လိၣ်နီတမံၤဘၣ်နီၤ, တၢ်ယၤန့ၣ်ယတဲတၢ်ဘၣ်တဘျုးကလုာ်ညါ, ခီဖျိ ယဝဲဒၣ် ဒ်သိးကီၢ်တဘ့ၣ် India ကီၢ်နီၤ တဂၤ, ကိရံယါကီၢ်တဂၤ, တရူးကီၢ်တဂၤ ကီၢ်လၤဝါကီၢ်တဂၤ, တဂၤတဂၤန့ၣ် နသ့ၣ်ညါလီၤမ့ၢ်ဧါ, တဲသိၣ်ဒိၣ်ဂ့ၤမၤကနၢ်ဟူဘၣ်ယဲ, ကဲနီၤ, ယကဟ့ၣ်ဆိၣ်ဂ့ၤတ့ၢ်ဝဲလၢ India ကျိာ်မး ဒ်သိးလၢကက့ၤဝဲဒၣ်ကျဲဒီး အဝဲဒၣ်ဘျ့ဘျ့ဆှီဆှီမ့ၢ်ဧါနီၤ, သုတအိၣ်လၢတၢ်တံတူတံၢ်တၢ်တံတူဘၣ်လၢနီတမံၤတဂ့ၤ, ယၤန့ၣ်မးနီၤ, Dari mari, yuk kiri, dari kaha, mau ke dari guru guru kene, dari kina. Dari sana, kora sana, sekro kene, dari mero, muri muri muri, kha kiri ye. Kana kari kana, kari kaya. Kari kari na, kari kena, kara duru kena, kara besi. Kara kena na, duru duru na, duru itu itu na, kara bodo tu na. Ta kiri kena, beri kena, ta deri ka, ta kiri kena, kori kena, sar kesa. ဘၣ်မ့ၢ်လၢတူတရံးတူတရံး ကလါကလါတၢ်န့ၣ်, ကလါတၢ်တဲန့ၣ်ကန့ၣ်လီၤ, တနၢ်ပၢၢ်ယဘၣ်ဝံသးစူၤ တၢ်ဘျုးဒိၣ်မးလီၤ, တၢ်ဘျုးဒိၣ်မးနီၤ, ဒီးလၢတၢ်ဟါညါဝဲတဲဘၣ်က့ၤဒီပုၢ်ဝဲၢ်ကိးဒံကိးဂၤနီၤ, စံးဘျုးသုလၢကၠီလၢကွၢ်တၢ်မူခရံာ်ဖိလီၤအဲၣ်နီၤ, အဝဲဒၣ် ကတဲဝဲဒီပုၢ်ဝဲၢ်ကိးဒံဂၤ, အဝဲဒၣ်အိၣ်ဆူၣ်အိၣ်ချ့နီၤ, မၤန့ၢ်အီၣ်ကဲပူၤဒံပူၤဒါနီၤ, မ်ယွၤကဆိၣ်ဂ့ၤဘၣ်နၤလၢဟံၣ်ဖိဃီဖိကိးဒံကိးဂၤဒဲးတက့ၢ်နီၤ, မ့ၢ်တၢ်စံးဘျုးသုလၢယသးဒီဖျၢၣ်လီၤ, bye bye.